စၢ်လၢတၢ်နီၣ်ယၤ, ဘၣ်ယိၣ်လီၤတအိၣ်ဘၣ်, အဝဲမ့ၢ်ယတံၤသကိးဒီးအံၤပှၤယၤ, လီၤလၢကျဲဒီးပူၤညါ, ယမ့ၢ်လီၤဘှံးလီၤဝါ, အဝဲမၤမုာ်ထီၣ်က့ၤယၤ မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Purpose Driven Life အဝဲ အဆၢဒိၣ် 21, 21 သီန့ၣ်, 21 သီ, ဒီးအဝဲတၢ်ဂ့ၢ်အံၤန့ၣ်မ့ၢ်ဒၣ် Protecting your church လီၤ. ဒီဒၣ်က့ၤနတၢ်အိၣ်ဖှိၣ်အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. တံၤတၢ်လၢပၢ်သးဘိစီဆှံယွၤပကစၢ်ဧၢ, ပကစၢ်သးဘိယ့ၣ်ၡူးခရံာ်သူၣ်လီၤတၢ်အိၣ်ဖှိၣ်ဒီးစံးဝဲဒၣ်လၢ တၢ်သံဒီးပျုၢ်ပူၤအပဲတြီသ့ၣ်တဖၣ်အံၤ တမၤနၢၤမၤဃၣ်အီၤဘၣ်အံၤန့ၣ်လီၤ. ကစၢ်သးဘိယ့ၣ်ၡူးခရံာ်ဒီဒၣ်တံၢ်ဃာ်တၢ်အိၣ်ဖှိၣ်လီၤ. ဘၣ်ဆၣ်က့န့ၣ်ဒီး မုၢ်မဆါတနံၤညါတၢ်အိၣ်ဖှိၣ်သ့ၣ်တဖၣ် ခုၣ်လီၤကဘၣ်လီၤ, လီၤမုၢ်လီၤဖး, ဒီးတၢ်အိၣ်ဖှိၣ်သ့ၣ်တဖၣ် ဟါမူဟါမၢ်ကွံာ်ဝဲဒၣ် လၢတၢ်ဂ့ၢ်အမံၤမံၤအမျိုးမျိုးလီၤ. ဒီးခဲအံၤပတၢ်ဂ့ၢ်မိၢ်ပှၢ်လၢပကမၤလိသကိးန့ၣ်မ့ၢ်ဝဲဒၣ် Protecting your church လီၤ. ဒီဒၣ်က့ၤနတၢ်အိၣ်ဖှိၣ်, လၢတၢ်န့ၣ်အဃိသတးဒီး ကစၢ်ဆိၣ်ဂ့ၤက့ၤပှၤ ဒ်သိးဒီးပကနၢ်ပၢၢ်နၢ်ဘှါ ဒိးန့ၢ်ဘၣ်တၢ်ကူၣ်သ့ တၢ်သးဖး တၢ်သးဆး လၢလံာ်စီဆှံတဆၢဒိၣ်အံၤ ပတၢ်အိၣ်ဖှိၣ်တၢ်ဃူတၢ်ဖိး ကအါထီၣ်ဝဲကသ့ဒၣ်ဝဲ ဒိၣ်ထီၣ်ဝဲလၢပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢဘၣ်တၢ်ဟ့ၣ်အီၤန့ၣ် အ့းဖ့းစူးအဆၢဒိၣ် 4 အဆၢဖိ 3 လၢစံးဝဲဒၣ်, ဂုာ်ကျဲးစၢးအဂ့ၤကတၢၢ် လၢသုကဟံးဃာ်တၢ်သးတဖျၢၣ်ဃီ လၢယွၤအသးဟ့ၣ်လီၤသုခီဖျိတၢ်ဃူတၢ်ဖိး လၢအစၢဃာ်ဟံးဃာ်သုန့ၣ်တက့ၢ်. အခီပညီန့ၣ် ပကဘၣ်ဂုာ်ဟံးဃာ်သးတဖျၢၣ်ဃီ တၢ်နာ်တမံၤဃီ နီၢ်တဂၤဃီ ကစၢ်တဂၤဃီအံၤန့ၣ်လီၤ. အဝဲအံၤန့ၣ် ယွၤအသးအတၢ်ဟ့ၣ်ပှၤ ခီဖျိတၢ်ဃူတၢ်ဖိးအတၢ်စၢဃာ်အံၤန့ၣ်လီၤ. ဒီးအဝဲအ့းဖ့းစူးအဆၢဒိၣ် 4 အဆၢဖိ 3, ဒီးလံာ်စီဆှံခံတီၤတတီၤန့ၣ် ကလီးစဲအဆၢဒိၣ် 3 အဆၢဖိ 14 န့ၣ် စံးဝဲဒၣ်, လၢတၢ်ခဲလၢာ်အဖီခိၣ်န့ၣ် ပာ်ဖှိၣ်အါထီၣ်တၢ်အဲၣ်တၢ်ကွံ လၢအမ့ၢ်တၢ်လၢအစၢဖှိၣ်, ဒီးဒုးကဲထီၣ်တၢ်ခဲလၢာ်လၢတၢ်တမံၤဃီလၢလၢပှဲၤပှဲၤန့ၣ်တက့ၢ်. အဃိသတးန့ၣ်ဒီး တၢ်အဲၣ်တၢ်ကွံကမၤလၢပှဲၤက့ၤ ကစၢဃာ်က့ၤ ကပာ်ဖှိၣ်က့ၤ ကမၤအါထီၣ်က့ၤတၢ်အဂီၢ်အံၤန့ၣ်လီၤ. အဝဲကလီးစဲအဆၢဒိၣ် 3 အဆၢဖိ 14 လီၤ. အဝဲဒီး ပှၤကွဲးတၢ်စံးဝဲဒၣ်လၢ တၢ်အံၤမ့ၢ်ဝဲနတၢ်မၤ လၢနကဘၣ်ဒီဒၣ်နတၢ်အိၣ်ဖှိၣ်တၢ်ဃူတၢ်ဖိးန့ၣ်လီၤ. တၢ်ပာ်သးတဖျၢၣ်ဃီလၢတၢ်အိၣ်ဖှိၣ်အံၤ မ့ၢ်တၢ်လၢအရ့ဒိၣ်ဝဲတုၤဒၣ်လဲာ် လံာ်စီဆှံအသီတကတြူၢ် ဟ့ၣ်တၢ်သးစဲအါတက့ၢ်လၢတၢ်အိၣ်ဖှိၣ်အဂ့ၢ်, အါန့ၢ်ဒံးလရာ်မ့ၢ်မူခိၣ်အဂ့ၢ်မ့ၢ်လီၤ. ကစၢ်ယွၤအသးအိၣ်ဝဲဒိၣ်မးလၢ ပကလဲၤခီဖျိဘၣ်ပှဲၤတၢ်မ့ၢ်တၢ်တမံၤဃီ ဒီးတၢ်ပာ်ဖှိၣ်သးတမံၤဃီလၢတဂၤဒီးတဂၤအံၤန့ၣ်လီၤ. အဃိသတးန့ၣ်ဒီး ပကလဲၤခီဖျိဘၣ်ပှဲၤတၢ်တမံၤဃီ ဒီးပသုတလီၤမုၢ်လီၤဖးဒီးတၢ်အိၣ်ဖှိၣ်, သုတလီၤမုၢ်လီၤဖးဒ်ခံဒီးဃီၤတဂ့ၤန့ၣ် အဝဲလံာ်စီဆှံအသီတကတြူၢ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်အံၤန့ၣ်လီၤ. တၢ်ပာ်သးတဖျၢၣ်ဃီအံၤ မ့ၢ်ဝဲတၢ်လၢ တၢ်ရ့လိာ်သကိးသး အသးသမူန့ၣ်လီၤ. တၢ်မၤဟးဂီၤတၢ်အံၤ မ့ၢ်ဝဲတၢ်မၤဟးဂီၤကွံာ်ခရံာ်အနီၢ်ခိ လၢအမ့ၢ်တၢ်အိၣ်ဖှိၣ်အသးန့ၣ်လီၤ. အဃိသတးန့ၣ်ဒီး ပကဘၣ်အိၣ်ဒီးတၢ်သးတဖျၢၣ်ဃီ ဒ်သိးဒီးတၢ်အိၣ်ဖှိၣ်ကမူဝဲလီၤ. တၢ်သးတဖျၢၣ်ဃီမ့ၢ်တအိၣ်ဘၣ်အဃိသတးန့ၣ်ဒီး အဝဲန့ၣ်မ့ၢ်ပမၤဟးဂီၤကွံာ် ခရံာ်အနီၢ်ခိအံၤန့ၣ်လီၤ. အဃိသတးဒီး ပကဘၣ်ဒီဒၣ် အဝဲန့ၣ်တဲဒၣ် protecting your church လီၤ. ပတဘၣ်မ့ၢ်ပှၤလၢအမၤလီၤမုၢ်လီၤဖး ဒ်ခံဒ်ခံဒီးဃီၤ ကတိၤအၢကတိၤဟးဂီၤက့ၤတၢ်အိၣ်ဖှိၣ်ဘၣ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ်ဖဲယိၤဟၣ်အဆၢ 17, 21, 24 န့ၣ် အဝဲစံးဝဲဒၣ်လၢ သးအိၣ်ဝဲဒၣ်အဆၢကတီၢ်လၢခံကတၢၢ်အပူၤထုကဖၣ် ဝဲပှဲၤဒီးတၢ်သူၣ်အိၣ်သးအိၣ်လၢပတၢ်မ့ၢ်တၢ်တမံၤဃီအဂီၢ်လီၤ. တၢ်အံၤမ့ၢ်ဝဲပတၢ်ပာ်ပသးတဖျၢၣ်ဃီလၢအမ့ၢ်တၢ်လၢအရ့ဒိၣ်ဝဲ အဃိသတးကစၢ်သးဘိယ့ၣ်ၡူးခရံာ် ဒ်သိးဒီးပကအိၣ်ဒီးတၢ်သူၣ်တဖျၢၣ်ဃီသးတဖျၢၣ်ဃီအဂီၢ် အဝဲဘါထုကဖၣ်တၢ်, ယိၤဟၣ်အဆၢ 17 န့ၣ် အဝဲပတဲလၢ priestly prayer of Jesus Christ လီၤ. အဝဲဒၣ်တချုးဘၣ်တၢ်ပျၢ်ထီန့ၣ် ဒ်ပှၤလုၢ်တၢ်အဒိၣ်အသိးန့ၣ် အဝဲထုကဖၣ်တၢ်လၢ အခီပညီန့ၣ် အဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ကအိၣ်ဒီးသးတဖျၢၣ်ဃီအံၤန့ၣ်လီၤ. ဟီၣ်ခိၣ်ချၢအံၤ တၢ်လၢအရ့ဒိၣ်န့ၣ် တၢ်အိၣ်ဖှိၣ်တအိၣ်ဝဲနီတမံၤလၢယွၤအဂီၢ်ဘၣ်. ယွၤအဂီၢ်န့ၣ် တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဒၣ်တၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်အဂီၢ်တၢ်လၢအရ့ဒိၣ်ကတၢၢ်န့ၣ်အိၣ်ဒၣ် တၢ်အဲၣ်တၢ်ကွံဒီးတၢ်အိၣ်ဒီးသူၣ်တဖျၢၣ်ဃီသးတဖျၢၣ်ဃီအံၤန့ၣ်လီၤ. အဃိသတးဒီးဒ်သိးဒီးတၢ်ကအိၣ်ဒီးတၢ်သူၣ်တဖျၢၣ်ဃီသးတဖျၢၣ်ဃီအဂီၢ်န့ၣ် တၢ်မၤလိတၢ်တမံၤန့ၣ် ဖှိၣ်ထီၣ်သကိးတၢ်လၢအလီၤပလိာ်လိာ်အသး ဒီးတမ့ၢ်ဘၣ်လၢပတၢ်လီၤဆီလိာ်ပသးတဖၣ်န့ၣ်တက့ၢ်. အဝဲအံၤန့ၣ် ဘၣ်ဖှိၣ်ထီၣ်သကိးပသးလၢတၢ်လၢအဒ်သိးလိာ်အသးန့ၣ်လီၤ. အလီၤပလိာ်အသး focus on what we have in common, not our difference, not our difference. အခီပညီန့ၣ် ပကဘၣ်ဖှိၣ်ထီၣ်ပသးလၢ ပအီၣ်သကိး ပအီၣ်မ့ၤတၢ်ကိးဂၤဒဲးလီၤ. အဃိသတးန့ၣ်ဒီး ဒ်သိးဒီးပကအီၣ်ဘၣ်မ့ၤအဂီၢ် ပကစံးထီၣ်ပတြၢၤကစၢ်, တမ့ၢ်လၢတၢ်လၢအလီၤဆီလိာ်သးဒီးကလီၤဆီ, လၢကသူဟီၣ်ဘီၣ်ဒ်လဲၣ်ဒ်လဲၣ် အဆၢကတီၢ်ဒ်လဲၣ်ဒ်လဲၣ် အဝဲကလီၤဆီ အဃိသတးန့ၣ်ဒီး ဖှိၣ်ထီၣ်သကိးလၢတၢ်လၢပအီၣ်သကိးအီၣ်မ့ၤဘဲဧါ, မ့ၢ်ဘဲန့ၣ်ဝံၤလီၤ. အဝဲအံၤန့ၣ် common လီၤ, not the differences. နီၢ်မ့ၢ်လၢကသူမနုၤလဲၣ်, နကသူန့ၣ်ဘဲလီၤ. အဝဲပမ့ၢ်လဲၤလၢတၢ်လၢအလီၤဆီလိာ်သကိးသးန့ၣ်န့ၣ်ဒီး တၢ်ထံၣ်သ့ၣ်တဖၣ်ဒံဝ့ၤဒံဝီၤဝဲဒၣ်သ့န့ၣ်လီၤ. အဃိသတးန့ၣ်န့ၣ်ဒီး ရိမ့ၤအဆၢဒိၣ် 14 19 န့ၣ် စံးဝဲဒၣ် မၤသးဒ်န့ၣ်ဒီး ပကဘၣ်ပညိၣ်ဃီၤပသးထီဘိ ဒီးမၤတၢ်တဖၣ်လၢအဟဲစိာ်တၢ်ဃူတၢ်ဖိး ဒီးကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးတဂၤဒီးတဂၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်နာ်ကစၢ်တဂၤဃီ နီၢ်တဂၤဃီ တၢ်တိာ်တမံၤဃီ တၢ်အဲၣ်တမံၤဃီအပူၤအံၤန့ၣ် ပကဘၣ်လဲၤဝဲဒၣ်လၢတၢ်လၢအဒ်သိးလိာ်သကိးအသးအံၤန့ၣ်လီၤ. အခီပညီန့ၣ်န့ၣ်ဒီး တၢ်အဲၣ်တၢ်ကွံအပူၤန့ၣ်ဒီး အခီပညီန့ၣ် ပနီၤဖးလၢ အခီပညီဆၣ်ဖိကီၢ်ဖိ တၢ်အဲၣ်အဟံၣ်ဖိ အဝဲတၢ်လၢအရ့ဒိၣ်ဒ်လဲၣ်မ့ၢ်ဒၣ် ကစၢ်ယွၤအတၢ်အဲၣ် agape love လၢအဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. တၢ်ဂ့ၢ်လိာ်ဘှီလိာ်, တၢ်ဂ့ၢ်လိာ်ဘှီလိာ်ကလီကလီ အဝဲန့ၣ်န့ၣ် တၢ်ထီဒုၣ်ထီဒါလိာ်အသးအံၤ အါတက့ၢ်မ့ၢ်တၢ်ပနီၣ်လၢအလဲလိာ်ကွံာ် ပတၢ်သးစဲလၢတၢ်ဂ့ၢ်လၢအရ့ဒိၣ်တဖၣ်, တၢ်လၢလံာ်စီဆှံစံးဝဲ အဝဲတၢ်ဂ့ၢ်လိာ်ဘှီလိာ်ကလီကလီယဲန့ၣ် ပတဘၣ်မၤအီၤဘၣ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ်စံးဝဲဒၣ်လၢ နတၢ်မုၢ်လၢ်တဖၣ်အံၤ မ်ကမ့ၢ်တၢ်နီၢ်နီၢ်တက့ၢ်. Be realistic in your expectation, be realistic in your expectation. ပကဘၣ်မ့ၢ်တၢ်နီၢ်နီၢ် လၢပတၢ်မုၢ်လၢ်အပူၤ ဒ်သိးဒီးတၢ်သးတဖျၢၣ်ဃီကအိၣ်ဝဲန့ၣ်ဒီး ပဘၣ်အိၣ်ဒီးတၢ်အဲၣ်ဘၣ်ပတၢ်အိၣ်ဖှိၣ်လၢတၢ်အိၣ် တၢ်သးအိၣ်နီၢ်နီၢ်အပူၤ လၢတၢ်ကထုးထီၣ်ထီၣ်ဘးတဖၣ်အပူၤ, တၢ်တထုးထီၣ်ထီၣ်ဘးတဖၣ်အပူၤဒၣ်လဲာ်န့ၣ်လီၤ. အခဲအံၤန့ၣ် ပအိၣ်ဝဲဒၣ်လၢအခီပညီန့ၣ်န့ၣ် နံၣ်သးခုန့ၣ်လီၤ. အခီပညီန့ၣ် Jubilee နံၣ်သးခု အဝဲ 2024 အံၤန့ၣ်န့ၣ် အဝဲန့ၣ် အဝဲကီၢ်တကူၣ်မ့ၢ်ဂ့ၤ, ပဒိးန့ၢ်ဘၣ်ဖုသၣ်ပျုၢ် အတၢ်သးလဲလိာ်သး 2028 နံၣ် ကပှဲၤထီၣ်အနံၣ် 200, ဖုသၣ်ပျုၢ်အံၤန့ၣ် ဒိးစူၢ်ဒိးဘျၢအသး, အဝဲကီၢ်တကူၣ်အံၤန့ၣ် ကပှဲၤထီၣ် 175 နံၣ်, ဒီးပအဲၣ်ဒိးဖှိၣ်ထီၣ်ပသး လၢတၢ်ရူးလံာ်စီဆှံ တၢ်ဖးလံာ်စီဆှံ, ဒီးအဝဲပတဲသကိးအီၤန့ၣ် တဘျီတခီၣ်န့ၣ် ပသးတသ့ၣ်လီၤပလိာ်လိာ်သး အဃိသတးန့ၣ်န့ၣ် ဖဲပလီၤပလိာ်လိာ်ပသးသ့ဒ်ဒီး ပကမၤသကိးန့ၣ်လီၤ. ပမ့ၢ်တဲဒၣ်လၢဒၣ်တၢ်တထုးထီၣ်ထီၣ်ဘးအဂ့ၢ်ဆၢဒ်ဒီး အဝဲအံၤဆၢန့ၣ် ကအိၣ်အမျိုးမျိုးလီၤ. ဘၣ်ဆၣ် ပမ့ၢ်တဲလၢတၢ်အဲၣ်တၢ်ကွံ ဒီးတၢ်မၤသကိးတၢ်အပူၤဒ်ဒီး အခီပညီန့ၣ်န့ၣ် ပတၢ်ဃူတၢ်ဖိးန့ၣ် ကအါထီၣ်လီၤ. ပတဲလၢပကရူးလံာ်စီဆှံ 175 အဆၢဒိၣ်လီၤ. အဝဲအံၤန့ၣ် အဝဲ န expectation န့ၣ် is that realistic? ယဲန့ၣ် ယမုၢ်လၢ်လၢအခီပညီန့ၣ် ပမၤန့ၢ်တၢ်သးခုကစီၣ်ပှဲၤထီၣ်အံၤ ပပှၤကလုာ်အသးလဲလိာ်သးအနံၣ်ဆံကယၤအံၤန့ၣ် ဒီးပကီၢ်တကူၣ်ဒီးပှဲၤထီၣ် realistic အဝဲန့ၣ်န့ၣ် အခီပညီ နမ့ၢ်သးအိၣ်သးဆူၣ်မးန့ၣ် အဝဲပှၤတနီၤတဲတၢ်ဝဲတညီ တ realistic အဃိသတးန့ၣ် ပတဲလၢ ဒ်သိးကမ့ၢ် realistic န့ၣ် အဝဲန့ၣ် 28 နံၣ်မး ကပှဲၤထီၣ်အဃိသတးန့ၣ်န့ၣ်ဒီး အခဲ 24 န့ၣ် ဖးစးလံာ်စီဆှံစး, ဖးစးလံာ်စီဆှံအါအါစး, အမ့ၢ်ဖးလံာ်စီဆှံ 25, 26, 27, 28 အိၣ်ဒ် 4 နံၣ်ဒံး, လၢန့ၣ်န့ၣ် ပကလဲၤယတဆီတဆီဒ်န့ၣ်စးအီၤနီၤ. အဃိသတးန့ၣ်န့ၣ်ဒီး ပဝဲတနီၤနီၤပထံၣ်လၢတၢ်ဝဲအံၤန့ၣ် realistic လီၤ. တၢ်အီၣ်တၢ်ဖီၣ်န့ၣ် ကဟးမုၢ်ဟါမၢ်ခဲလၢာ်ခဲဆ့လီၤ. ကဒံကွံာ်ဒံဖျိးခဲလၢာ်ခဲဆ့ ပှၤကကွံာ်က့ၤဆူ လၢၢ်အူပူၤလ့အူပူၤဆူ ခီၣ်ဖးဒီးဘျါယဲအိၣ်လီၤ. အဝဲလံာ်စီဆှံအိၣ်, အစးက့န့ၣ် မုၢ်မဆါတနံၤတၢ်အိၣ်သးဖီခိၣ် တၢ်ဂီၤတၢ်ဖီၣ်ယဲန့ၣ် ပှၤတ့အီၤ, လံာ်စီဆှံန့ၣ် နမ့ၢ်နာ်အီၤ အဝဲအဃိသတးန့ၣ်န့ၣ် that is a real for you လီၤ. အခီပညီန့ၣ်န့ၣ် ပမ့ၢ်နာ်ဒ်န့ၣ်အဃိသတးန့ၣ်ဒီး အခီပညီန့ၣ် ကစၢ်သးဘိယ့ၣ်ၡူးခရံာ်ကဟဲန့ၣ်န့ၣ် ဘၣ်တၢ်တဲဆိဒံးဃာ်အနံၣ် 700 ဒီးပှၤဟဲက့ၤဘှီထီၣ်က့ၤဝ့ၢ်ယရူၤၡလ့ၣ် ဒီးစီၤစရူၤဘၤဘ့လးဒီး အဝဲစီၤနဃ့မယၤဒီး ဟဲက့ၤဘှီထီၣ်က့ၤဝ့ၢ်ဝံၤဒီး ဝ့ၢ်ယဲန့ၣ်ကတိၤတၢ်, အဝဲအံၤန့ၣ်ဝံၤဒီး အဝဲ silent year န့ၣ် အိၣ်ဝဲဒၣ်အနံၣ် 400 ဒံး 400 အဃိသတး 700 န့ၣ် အဝဲတဲဆိဒံးဃာ် 400 န့ၣ် silent year လီၤ. တၢ်မနုၤမးတသီၣ်တသဲဧိၤ အဝဲလံာ်စီဆှံတကတိၤတၢ် ကစၢ်ကတိၤတၢ် ဘၣ်ဆၣ်က့န့ၣ်န့ၣ်ဒီး လၢလံာ်မးသဲအညါပူၤန့ၣ်န့ၣ် တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢန့ၣ် အိၣ်ထီၣ်လီၤ. အဃိသတးန့ၣ်န့ၣ်ဒီး တၢ်လၢပထံၣ်လၢ အခီကဲထီၣ်အသးတသ့ဘၣ်အံၤန့ၣ်န့ၣ် အဝဲသန့ၤထီၣ်သးလၢတၢ်ဆၢကတီၢ်လၢကစၢ်ယွၤကမၤတၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး မုၢ်လၢ်တၢ်တဖၣ် လၢတၢ်နီၢ်နီၢ်ကမၤအသးလီၤ ကကဲထီၣ်အသးအံၤန့ၣ်လီၤ. ဒီးသၢမံၤတမံၤအံၤန့ၣ်န့ၣ် တဲဝဲဒၣ်လၢ ဃုထၢဒ်သိးနကဟ့ၣ်ဂံၢ်ဟ့ၣ်ဘါတၢ်အါန့ၢ် နကပာ်ဒ့ၣ်ပာ်ကမၣ်တၢ်တက့ၢ်. Choose to encourage than criticize အဃိသတးန့ၣ်န့ၣ်ဒီး ဒ်သိးတၢ်အိၣ်ဖှိၣ်ကအိၣ်ဃူအိၣ်ဖိး နကဒီတၢ်တက့ၢ်န့ၣ် အဝဲန့ၣ်န့ၣ် choose to အခီပညီန့ၣ် encourage နဘၣ်ဟ့ၣ်ဂံၢ်ဟ့ၣ်ဘါ, သုမၤတၢ်ဂ့ၤ, အခီပညီန့ၣ်န့ၣ် သုဟ့ၣ်လီၤသုသး အဝဲသုအိၣ်ဒီးသုကျဲးစၢးတၢ်အဝဲဆၢန့ၣ်န့ၣ်, အဃိသတးန့ၣ်န့ၣ်ဒီး ဖိဒိၣ်စၢ်လံၤဝဲန့ၣ် ဘၣ်ဟ့ၣ်ဂံၢ်ဟ့ၣ်ဘါလီၤ သုကျဲးစၢးတၢ်အါကံလီၤ. အခီပညီတၢ်ဆူးတၢ်ဆါ သုဘၣ်ထီၣ်ကၠိထီၣ်ကီၢ်, ပလံၤဖိယဲန့ၣ် ဘၣ်ထီၣ်ဆူၣ်ဆ့ၣ် မ့ၣ်အူတအိၣ် ဖၣ်ဆါတအိၣ်, ပဘၣ်ဟ့ၣ်ဂံၢ်ဟ့ၣ်ဘါကျဲးစၢးစ့ၢ်ကီး ကစၢ်ယွၤကဆိၣ်ဂ့ၤသု ဒ်န့ၣ်စ့ၢ်န့ၣ်လီၤ. အဝဲအံၤန့ၣ်န့ၣ် ဒီးတဲဒၣ်လၢ choose to encourage than criticize အံၤန့ၣ်လီၤ. ဒီးတၢ်အိၣ်ဖှိၣ်န့ၣ်န့ၣ် အဝဲန့ၣ်ကအိၣ်ဃူအိၣ်ဖိးအါထီၣ်လီၤ. ဒီးလွံၢ်ခါတခါန့ၣ်န့ၣ် အဝဲန့ၣ်န့ၣ် ဂ့ၤလိာ် နဲလၢနကဒိကနၣ်တၢ်သီၣ်ဝံသဲကလၤတက့ၢ်. Refuse to listen to gossips ဂ့ၤလိာ် အခီပညီန့ၣ်န့ၣ် နကဘၣ်ဂ့ၤလိာ် ပှၤမ့ၢ်တဲ နတၢ်အိၣ်ဖှိၣ်အဂ့ၢ်သီၣ်ဝံသဲကလၤတၢ်ဘၣ်ဃးဒီး နတၢ်အိၣ်ဖှိၣ်အဂ့ၢ်န့ၣ် ဒီးအဝဲအံၤန့ၣ်န့ၣ် နဘၣ် အခီပညီန့ၣ်န့ၣ် နဘၣ်သမၢအီၤ ယတအဲၣ်ဒိးကနၣ်ဧၢ, ယတအဲၣ်ဒိးနၢ်ဟူ ယတၢ်အိၣ်ဖှိၣ်အဂ့ၢ်ဧၢ, တၢ်လၢတၢ်ကတိၤ gossips န့ၣ် အဝဲတၢ်သီၣ်ဝံသဲကလၤ, ဒီး Kosuke Koyama လၢအမ့ၢ်ဝဲဒၣ် Japan theologian န့ၣ် အဝဲတဲဒၣ်လၢတၢ်လၢ gossips အခီပညီန့ၣ်မ့ၢ်ဝဲဒၣ် irresponsible talk, နကတိၤတၢ်တအိၣ်ဒီးတၢ်ဟံးန့ၢ်မူဒါ, ပှၤတဂၤဒီးမ့ၢ်ဟဲတဲနတၢ်အိၣ်ဖှိၣ်အဂ့ၢ်, နတၢ်အိၣ်ဖှိၣ်န့ၣ် တအဲၣ်ထူဘၣ်အဲၣ်ယွၤ, အတမၤစၢၤတၢ်လၢနတၢ်အိၣ်ဖှိၣ်အဂီၢ်လၢ ကအဲၣ်ထူအဲၣ်ယွၤ, နတၢ်အိၣ်ဖှိၣ်န့ၣ်န့ၣ် အခီပညီမံဆ့မံသပ့ၤ, နတၢ်အိၣ်ဖှိၣ်န့ၣ် တဟ့ၣ်တၢ်မၤဘူၣ်မၤတီၢ်, နတၢ်အိၣ်ဖှိၣ်အဝဲအံၤန့ၣ်န့ၣ် တမၤစၢၤတၢ်နီတမံၤ, ပှၤကတိၤတၢ်ဒ်န့ၣ်အသိးန့ၣ်န့ၣ် refuse to listen to gossips, ပှၤသီၣ်ဝံသဲကလၤတၢ်လၢနတၢ်အိၣ်ဖှိၣ်, ပှၤမ့ၢ်ဟဲတဲတၢ်ဂ့ၢ်လၢ တ gossip ဘၣ်, ဟဲတဲဝဲအခီပညီန့ၣ် ပတၢ်အိၣ်ဖှိၣ်ဖိ, မ့ၢ်ပတၢ်အိၣ်ဖှိၣ် ပကမၤဒ်လဲၣ်, အဝဲဒိကနၣ်, ဒီးမၤစၢၤသကိး, ဒီးဆိကမိၣ်သကိး ကူၣ်ထီၣ်ဖးလီၤသကိး, ပ ပတၢ်အိၣ်ဖှိၣ်န့ၣ် တမၤလိဘၣ်လံာ်စီဆှံ, မ့ၢ်ပတၢ်အိၣ်ဖှိၣ်န့ၣ် လံာ်စီဆှံ အဝဲ NUJK လံာ်စီဆှံတပျီၢ်န့ၣ် တမၤလိဘၣ် ပကမၤဒ်လဲၣ်. အခီပညီ ပၢ်ကျၢၤအဝဲခဲသိၣ်လိတံၢ်ဃာ် daily chapter အဝဲ သၢနွံဘျဲၣ်လွံၢ်နံၣ် တစဲးဖိဒီးအဝဲ ပမၤဒီတဘ့ၣ်ညါဝံၤ ကနၣ်တၢ်ဝဲန့ၣ် အခီပညီန့ၣ် ပအဲၣ်ဒိးလဲၤသကိး ပအဲၣ်ဒိးမၤသကိး လၢတၢ်မ့ၢ်တၢ် တၢ်ကကဲထီၣ်အသးနီၢ်နီၢ်, ဒီးတၢ်သီၣ်ဝံသဲကလးယဲန့ၣ်န့ၣ် အဝဲဆၢန့ၣ်န့ၣ် မၤစၢ်လီၤပဂံၢ်ပဘါ, ဒီးမၤကဒံကဒါပတၢ်ထံၣ် ပတၢ်သ့ၣ်ညါနၢ်ပၢၢ် ဒီးပတၢ်ပာ်သူၣ်ပာ်သးသ့ၣ်တဖၣ်အါမးအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤလိလွံၢ်လီၤ. တၢ်မၤလိယဲၢ်ခါတခါန့ၣ်န့ၣ် မၤထွဲမၤလ့ၤတၢ်ဒ်ယွၤအကျဲ လၢတၢ်ကမၤဘၣ်လိာ်က့ၤတၢ်ထီဒုၣ်ဒါလိာ်သးအဂီၢ်တက့ၢ်. Practice God's method န့ၣ် ကစၢ်ယွၤအကျဲန့ၣ်န့ၣ် for conflict resolution န့ၣ်လီၤ. ကစၢ်ယွၤအကျဲန့ၣ်န့ၣ် အဝဲဒၣ် တဲဒၣ်ပာ်ဖှိၣ် မၤထွဲမၤလ့ၤတၢ်ဒ်ယွၤအကျဲ လၢတၢ်မၤဘၣ်လိာ်က့ၤတၢ်ထီဒုၣ်ဒါလိာ်သးအဂီၢ်တက့ၢ်. ပာ်ဖှိၣ်ထီၣ်ဃုာ်အသးဒီးတၢ်သမူၤပှၢ်တဖၣ်လၢတၢ်ယၢၤထီၣ်အီၤလၢပူၤကွံာ်ပူၤ ကစၢ်ခရံာ်ဟ့ၣ်တၢ်အိၣ်ဖှိၣ်လၢခီၣ်ခါယိယိဖိသၢခါန့ၣ်လီၤ. နဒီပုၢ်ဝဲၢ်မ့ၢ်မၤကမၣ်ဘၣ် နလဲၤဘူးဘူးသ့ၣ်ညါအီၤ နဲဒၣ်ဒီးအီၤခံဂၤတက့ၢ်. ဒီးမ့ၢ်ဒိကနၣ်နန့ၢ်ဘၣ်လံနဒီပုၢ်ဝဲၢ်လံ. မ့ၢ်တဒိကနၣ်ဘၣ်ဒီး ဟံးန့ၢ်ပှၤတဂၤဒီးခံဂၤဒီးနၤ, ဒ်သိးနကကိးထံၣ်, နကတိၤ, ဒ်သိးတၢ်ကတိၤကိးထံၣ်ဒဲးကဘၣ်အိၣ်ဂၢၢ်ဆိးကျၢၤလၢပှၤအုၣ်သးခံဂၤသၢဂၤအထးခိၣ်န့ၣ်လီၤ. မ့ၢ်တဒိကနၣ်ဘၣ် အဝဲသ့ၣ်အကလုၢ် ဒီးစံးဘၣ်တၢ်အိၣ်ဖှိၣ်တက့ၢ်. အခီပညီန့ၣ် အဝဲအံၤန့ၣ်မ့ၢ်ဒၣ် God's method လၢလံာ်စီဆှံတဲဘၣ်ပှၤ လၢပကဘၣ်တဲဒုးနၢ်ပၢၢ်အီၤတဂၤဒီးတဂၤစုာ်စုာ်, မ့တမ့ၢ်အဃိသတးန့ၣ်ဒီး ခံဂၤသၢဂၤ လဲၤကတိၤသကိး, မ့တမ့ၢ်ဘၣ်အဃိသတးန့ၣ်ဒီး လၢတၢ်အိၣ်ဖှိၣ်, တၢ်အိၣ်ဖှိၣ် ကကတိၤတၢ်ဒီး တၢ်ဂ့ၢ်ဝဲအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤလိယဲၢ်မံၤတမံၤန့ၣ်လီၤ. တၢ်မၤလိဃုမံၤတမံၤအံၤန့ၣ်မ့ၢ်ဝဲဒၣ် မၤစၢၤတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ခိၣ်နၢ်တဖၣ်, support your pastor and leaders အခီပညီ နကဘၣ်ဟ့ၣ်ဂံၢ်ဟ့ၣ်ဘါ နတၢ်အိၣ်ဖှိၣ်သရၣ်ဒီးနခိၣ်နနၢ်သ့ၣ်တဖၣ် လၢအံးထွဲကွၢ်ထွဲတၢ်အိၣ်ဖှိၣ်အံၤန့ၣ်လီၤ. အခီပညီ ကတိၤဟ့ၣ်ဂံၢ်ဟ့ၣ်ဘါ ကတိၤဟ့ၣ်ဆူၣ်ထီၣ် မၤစၢၤအီၤ လုၢ်အီၣ်လုၢ်အီအီၤ အံးထွဲကွၢ်ထွဲအီၤ အဟံၣ်ဖိဃီဖိအတၢ်အိၣ်အသး အဖိအလံၤအတၢ်အိၣ်အသး အတၢ်အိၣ်ဆူၣ်အိၣ်ချ့ အတၢ်အိၣ်အသး အတၢ်ကီတၢ်ခဲလၢအဘၣ်ကွၢ်ဆၢၣ်မဲာ်အီၤ တၢ်ဖံးတၢ်မၤ တၢ်သးခုကစီၣ် တၢ်လဲၤတၢ်က့ၤယဲန့ၣ်လီၤ. အဃိသတးန့ၣ်န့ၣ်ဒီး အခဲအံၤပထံၣ်ဘၣ် တၢ်အိၣ်ဖှိၣ်ဖိတနီၤန့ၣ် ကွၢ်ထွဲတၢ်အိၣ်ဖှိၣ်သရၣ်ဂ့ၤ, အခီပညီန့ၣ် တၢ်အိၣ်ဖှိၣ်ဂ့ၤ, အခီပညီတၢ်အိၣ်ဖှိၣ်ဖိတဂၤန့ၣ် အဝဲမၤဘူၣ်ဝဲဒၣ်သိလ့ၣ်တဆိ လၢတၢ်အိၣ်ဖှိၣ်အဂီၢ် အဝဲအံၤန့ၣ်န့ၣ် ခိတၢ်အိၣ်ဖှိၣ်လီၤ. ကါကျဲအိၣ်ဒၣ်တဘိလီၤ. နမ့ၢ်ဘၣ်ကွံာ်ဒီးမး နဘၣ်ကွံာ်, နဘၣ်တရံးအီၤညီကိးမံၤန့ၣ်ညါ, ဘၣ်ဆၣ်က့န့ၣ် တၢ်အိၣ်ဖှိၣ်ဖိယဲန့ၣ်န့ၣ် သူၣ်ဆးသးဆးမုၢ်မဆါတနံၤ တၢ်အိၣ်ဖှိၣ်အဂီၢ်န့ၣ် ကျဲၤဝဲဒၣ်. အဃိသတးန့ၣ် ယတဲလၢမံသ့အီၤ, အဃိသတးမံသ့န့ၣ် တၢ်အိၣ်ဖှိၣ်ဖိယဲန့ၣ် ပှ့ၤကဘီယူၤမံန့ၣ်ဒီး ကကျဲၤဒၣ်လၢ အတၢ်အိၣ်ဖှိၣ်သရၣ်ယဲအဂီၢ်တဲတဘၣ်, အတၢ်အိၣ်ဖှိၣ်အဂီၢ်မး ဒ်လဲၣ်ဒ်လဲၣ်ဂ့ၤအီၤန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါ အံးထွဲကွၢ်ထွဲတၢ်လၢအလီၢ်အိၣ် တၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ် တၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့ တၢ်ဖံးအီၣ်မၤအီၣ် တၢ်လဲၤတၢ်က့ၤ တၢ်ဘၣ်ထွဲလိာ်သကိးသးခဲလၢာ်ခဲဆ့န့ၣ်လီၤ. အဝဲကဘၣ်သုးကျဲၤ ကဘၣ်ကျဲၤဝဲဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်ဒီဒၣ်က့ၤပတၢ်အိၣ်ဖှိၣ် ဒ်သိးတၢ်အိၣ်ဖှိၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်အုးသးအုး တၢ်ဆီၣ်ဘံၣ်ဆီၣ်ဘၢ ဒီးတၢ်မၤနၢၤမၤကျံၤ တၢ်ထံၣ်အံၣ်ထံၣ်ဆံး ဒီးတၢ်အိၣ်ဖှိၣ်ဒ်အမ့ၢ်ဝဲဒၣ် အခီပညီခရံာ်အနီၢ်ခိအသိးန့ၣ်ဒီး ကအိၣ်ထီၣ်ထီ ဒီးကအိၣ်ဆီၣ်လီၤသး ဒီးကမၤစၢၤ ဒီးပှ့ၤက့ၤပှၤဟီၣ်ခိၣ်ဖိသ့ၣ်တဖၣ် ဆူတၢ်လီၤထူလီၤယိာ်အပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မ့ၢ်နမုၢ်နဖှိၣ်အဃိသတးဒီး ပမၤလိဘၣ်ဝဲဒၣ် ပဘၣ်ဒီဒၣ်က့ၤပတၢ်အိၣ်ဖှိၣ်အံၤန့ၣ်လီၤ. လၢတၢ်ကွၢ်မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ဒ်သိးပသုတဆီၣ်အံၣ် ဆီၣ်နၢၤမၤနၢၤမၤချံ ဆီၣ်ဘံၣ်ဆီၣ်ဘၢက့ၤ ပတၢ်အိၣ်ဖှိၣ်ကတိၤအၢကတိၤသီကတိၤဆါ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်တၢ်အိၣ်မူ တဂ့ၤ မ့မ့ၢ်တခီန့ၣ်ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး မၤစၢၤလိာ်သကိးပသး ဆီၣ်ထွဲသူၣ်ခုသးခု သူၣ်ဖှံသးညီ ဝံလိာ်သကိးပသး ဝံတၢ်ယိး ကိးဒံကိးနီၢ်ဂၤဒဲးဒီးတၢ်အိၣ်ဖှိၣ် အသုတဘၣ်တၢ်ကွၢ်ကပာ်ကွံာ်အီၤတဂ့ၤ ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တံၤသကိးဒီးအံၤပှၤယၤ, ဒီးလၢကျဲဒီးပူၤညါ, ယမ့ၢ်လ